Okay, ကဲ မူကီး တိၢ်သးလံနီၤ, တိၢ်သးဒီး KP family, ကဲန့ၣ် ပကဟဲအီၣ်ဝဲဒၣ် မမါမး, မမါတစဲးဖိ ဆီဖိတဘ့ၣ်ခံဘ့ၣ်မးနီၤ. Okay, ကွၢ်ကွၢ်နီၤ, ယဒိးပၠးသု, ကွၢ်တုၤလၢကတၢၢ်နီၤ. ကဲလံ ကဲလံ, ကဲလံ, ကဲလံ. တပၢ်ဒၣ်သးမၤနီတမံၤဧါ, ထီၣ်ဒီး ထံထီၣ်လၢ မမါလီၤ. လဲၤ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 လံ, လဲၤမၤထံလံမးအံၤ. မွဲလဲၣ် အထံလီၤလိၣ်ဘၣ်, ထံလီၤ, ထံက့ၤရၣ်ဒီး, ယၤလံ ယၤလံ ကဲမၤမၤထံ, မ့ၢ်စပံးယၤလံ မ့ၢ်စပံးယၤလံ, တ့နမ့ၢ်ကံ, တ့နမ့ၢ်ကံ, နမ့ၢ်ကံ, မူသးသံသိသဲဝါ, ပှဲၤ, အဝဲဆီဒ်ပတကးလီၤဒံးဘၣ်မး. Okay, မူကီၢ်သ့ မ့ၢ်အီၣ်ဘၣ်ဒီး, ဆွဲ, ဘၣ်ဆွဲ ခီကွၢ်လၢကဲလၢပမ့ၢ်အီၣ်ဘၣ်, ကဘၣ်ဝံၣ်, ကဲ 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 ဖီလီၤလံ ဖီလီၤလံ, ဖီလီၤလံ, မမါ မမါ, ထံမါတကလးန့ၣ် ဖီလီၤဝဲလံ. ကဲလံနီၤဒဲး, ကဲ KP အဲၣ်လီၤပနၢ်လၢ အဲၣ်ခွံ, KP အဲၣ်လီၤဆီဒံးလံ, KP အဲၣ်လီၤဆီဒံးလံ, KP အဲၣ်လီၤဆီဒံးလံ, ဝဲဒၣ် ယဲမ့ၢ်အဲၣ်ဒ်, အဲၣ်ခံဘျဲၣ်အီၣ်ဖျၢၣ်, ယၤဒ်ခံဘျဲၣ်ဖျၢၣ်, လၢထံဖိကလိလၢကစၢၢ်ကလိန့ၣ် ရှံရှံဖိလီၤအံၤ, ပီၢ်ကလၢယၤ လၢယဲကပဟဲယိၤညၣ်ဖဲအံၤမး, ဖိသၣ်ခါပဟဲယိၤညၣ်လၢ, ညၣ်ဆါဝဲဒီး, အံၤလ့ဝံနမ့ၢ်ထံၣ်ဒ်နီၢ်ဘၣ်လီၤ တၢ်တၢ်တီၢ်ဒ်, ဟဲဒီးလ့ဝံဟးန့ၣ်, ထံလီၤသံးတဆံးဘၣ် bro နကွၢ်သးဒ်, လၢညါကဒါဖဲဒၣ်ထံလဲၤလဲၤလဲၣ်, ထံလီၤသံးအါထီၣ်အါထီၣ်, လၢလၢလၢ, နဲဒၣ်သ့ၣ်တခါနၤအံၤ မမါ မမါ မၤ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 , န့ၢ်ဘၣ် န့ၢ်ဘၣ် န့ၢ်ဘၣ်, အံၤနီၤအံၤ, မမါအိၣ်ခံနီၤ, ပကဟဲအီၣ်မးအံၤ, မမါအိၣ်ခံ, ယဘိ, ဒ်သး, ဒ်လဲၣ်သ့ၣ်လီၤဒ်သးဒ်ဂီၢ်, အဝဲစဘံၣ်, စဘံၣ် ဖိ, အဝဲလံ အဝဲလံ, စဘံၣ်ဝဲခဲလၢာ်လဲၣ်, တလိၣ်တမီ, တလိၣ်တမီ, ခဲအံၤ ထံတၢ်မံဧါ, အီၣ်ဒုးအီၣ်ဖးန့ၢ်လီၤဝဲ, အီၣ်ဒုးဖးန့ၢ်လီၤအံၤ, ဒ်, လၢခါန့ၣ် ကဲသိးနၢ်ဘံမး, နၢ်ဘံဝဲဒုးစလး, ဝဲဒုး, လၢခါန့ၣ်ဒ်သး, ဝဲပှ့ၤလၢကအီၣ်လဲၣ်, န့ၣ်လီၤအံၤ, ဘီလီၤလံ ကရၢ, ယထံဝဲကူၣ်လဲၣ်, တမူတကိး တမူတကိး အီၣ်လံ တမူတကိး အီၣ်လံ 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 အီၣ်ယၤ အီၣ်ယၤ, အဲၣ်ဒိးဘၣ်ဒိန့ၢ်ဘၣ် camera ဒိၣ်ဘၣ်တဂၤဂၤလၢလီၤဘဲလီၤ, ဝဲန့ၣ်လံ, ဒဲကျိဝဲလီၤ, ဆီဆီ, ယၤ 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 လိၣ်မဲာ်စးဘၣ်, လံ လံ, ဝဲလီၤအံၤ, လၢပှဲၤန့ၣ်ချ့လီၤ, အီၣ်လံ, အီၣ်လံနီၤလံ, ပှၤနီၢ်ကစၢ်ဖိကစၢ်မါမ့ၢ်ဘၣ်အီၤ, ပြးဖျါဖျါစ့လီၤ. မ့ၢ်စးပှၤ, တၢ်သံစဲး, ပှၤဒီးခိၣ်နၢ်အီၣ်တဘူၣ်လဲၣ်. ဘံဝဲလီၤန့ၣ် ကျိ, အဝဲယီ အဝဲယီ, အါ ဖျါစ့ဝဲလၢ, ဝဲလီၤ ဝဲလီၤ, ဖျါစ့ဝဲလီၤလံ, တဂၤက့ၤ ပာ်ဂီၤဆီဒံးလ့ပာ်အံၤ, ပာ်ဂီၤဆီဒံးလ့ပာ်အံၤ, တူလီၤမး တူလီၤမး, တူလီၤမး ခံဒံး ခံဒံး, ခံဒံးဧါ, ပှၤဖီဝဲ GoPro နီတဘျီယဲနၤအံၤပှၤ, လၢဘံဖုလီၤလၢဘံ, ဖုလီၤလၢ, ယတဲသုယမ့ၢ်ဖုလီၤန့ၣ် သုအီၣ်ဆီညါတချုးဘၣ်, အိၣ်ရဲၣ်ဖိလိၤ, ဖိလိၤတၢ်ယုၢ်တၢ်ပျဲ, ကဲ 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 အီၣ်လီၤ အီၣ်လီၤ, အီၣ်လီၤတံၢ်, သုအီၣ် သုအီၣ် သုဆီညါလံ ပယီၤသုတၢ်ယူၤလၢမ့ၣ်အူပူၤအီၤသုတထံၣ်, အဝဲန့ၣ်လဲၣ်, ထံဖျိးနီၢ်တၢ်ကၠီ, နီၢ်တၢ်ကၠီဒီး, ယတဂ့ၤ, ယူၤဝဲန့ၣ်ဘၣ်ဝံၤလီၤ, အီၣ်ဆီကဲ, ဘၣ်လၢမၤအံၤ, သုအီၣ်လီၤသုတကွၢ်ခဲမးနီၤဂၤဒီး, အီၣ်လံမူကီၢ်သ့, ယကအီၣ်ဒီး ယကအီၣ်လီၤ, ဆီညါမံယၤမံယၤ ယအီၣ်ဒီးယအီၣ်လီၤ, အမံယၤ ဟးဘှဲးလၢက့ၤဒိ, ဘၣ်နီၢ်ခါခါလီၤ, ကိးရၣ်, မ့ၢ်လဲၣ်, လဲၤလဲၤလဲၤ, ဖးန့ၢ် ဖးန့ၢ်, အီၣ်လံ, ဖးန့ၢ်, ဘၣ်ညါ, မ့ၢ်သးဖျါပှၢ်လီၤ, ပှၢ်လီၤယဲက့ၤ, အီၣ်ဆီဒါလၢ ထံဝဲ ထံဝဲ အီၣ်ကကး, အီၣ်ကကးဘၣ်ပျံၤ, ဘဲကမီ, ဃုကမီ, လၢဖး, ဟဲဃုအလီၢ်မးခဲ, တၢ်ဖံးတၢ်မၤအိၣ်နီၤဒီး, မၤတဘၣ်ယဲ, နီၢ်ကီၢ်န့ၣ်ပအဲၣ်ဒိးလၢ, ဟဲကီးလီၤမး, လၢညါ, နဝဲ ကွၢ်မ့ၢ်ဂ့ၤ ကွၢ်မ့ၢ်ဝါ တမူတကိးလၢရ့လိာ်သးလၢဖိသၣ်ခါလၢညါကျါဒီး, လဲၤဒီး မ့ၢ်နီၣ်ဘၣ်ဝဲဒီး, မၤလီၤအါထီၣ်ပအီၣ်န့ၢ်ဒံး, ပအီၣ်ဒၣ်ဝံၣ်ဒီး, ဝဲန့ၣ်အီၣ်န့ၢ် ဝဲရၢအက့အီၣ်န့ၢ်, ပှၤညါစိၣ်နီၤ, ကဲပှၤညီတနီၤဘၣ်တ့ၢ်ဒၢးမး, မ့မ့ၢ်အီၣ်န့ၢ်, ခဲပမၤပှၤဒၣ်မုၢ်ဝဲန့ၣ် ဘၣ်က့ၤမၤစၢၤညါလၢကဲ ကွ့ကွ့, လ့လ့လ့, ဝံရၣ်အံၤ, ဖဲဖဲမး, ပှၤနီၢ်ဆံးကတၢၢ် KP လီၤ, ပှၤအီၣ်လၢအကတၢၢ် KP လီၤ, မွဲမွဲ, ပှၤဖိသၣ်ခွါဒီးအိၣ် KP လီၤ, မွဲမွဲမွဲ, ဝံကမီ, ခွံယၤန့ၣ်မး, လီၤနံၤပဒိၣ်, ဝံမး, ဝံမးတီအူ, တီအူ, တီအူ, တၢ်န့ၣ် လီၤတၢ်ညါ, မ့ၢ်တလီၤယၤစ့ၢ်ကီး, ဝဲရဲၣ်ပဃဲနၢ်ပအီၣ်န့ၣ်, အီၣ်နာ်က့ဒိးန့ၢ်ထီန့ၢ်ဘၣ်, ခိၣ်ဆံမုၢ်ထီၣ်လံၤကွဲဘၣ်ဒံးလီၤ, ခိၣ်ဆံမုၢ်ထီၣ်လံၤကွဲဒံးဘၣ်အံၤ, ဃဲနာ်က့လိၣ်ဘၣ်, ဃဲနာ်က့ ဃဲနာ်က့အီၣ်န့ၣ်, တၢ်တဘ့ၣ်လံ တၢ်တဘ့ၣ်လံ, အီၣ်လၢတဘ့ၣ်န့ၣ် တၢ်တဘ့ၣ် ခံဘ့ၣ်တဘ့ၣ်, ယဲခံဖိအီၣ်ဒီးပှဲၤ, နမူဒံး, နမူဒံး, ကံၣ်လီၤ. ဝဲအီၣ်န့ၢ်ကီးဝဲလီၤအံၤ, ဝဲရၢယၤတက့ၢ်အီၣ်န့ၢ်, တကွၢ်တတၢ်လဲၤလိာ်ဒီး, What the heck, bro? ယကီကံတခီယနၤကီလၢ Epic Karen story လၢပကနၣ်ယၤလၢပျၢၤမး, စဲးဒၣ်ကီကိးဝံၤ, ဒီး နစဲညါလၢပျၢၤ တဘျုးဖဲညါ, ဘၣ်က့ၤဒီးလံ ဘၣ်စဲန့ၣ် ပှၤဂၤအီၣ်ပျီဒီး အဝဲအီၣ်တၢ်လၢလီၢ်ခံတီၢ် အီၣ်ပၠးကၠီပၠးဒ်န့ၣ်, အီၣ်တလၢာ်မး အီၣ်တလၢာ်ဘၣ် ခံဖံ, ကကၠီန့ၣ်အမါမး, န့ၣ်လီၤ, အီၣ်ပၠးကၠီပၠးဒ် ဟဲဝဲဒၣ်ဝဲဒၣ်, ကၠီညီလၢမၤမၤန့ၣ်, မၤမၤခါမးနီၤ, ယအိၣ်ဒံးဒီးအံၤ မၤအိၣ်ခံအိၣ်ဒီး, ဘၣ်သ့ၣ် မၤလံ, မၤလံ, မၤလံ OK နီၤ, အစိပစံးဘျုးစဲယၤမး, ကျဲၤန့ၣ်ဒၣ်လၢပဂီၢ်ဒီး ပအီၣ်ဘၣ်ဂ့ၤဂ့ၤဘၣ်လီၤမး, ပှၤစၢ် အီၣ်မးတလၢာ်ဒံးဘၣ်တံၤ, အီၣ်လဲၤလိၤလီၤ, OK, ဘၣ်စံးဘျုးပှၤညီလၢအမၤစၢၤပှၤသ့ၣ်တဖၣ်န့ၣ်မး, မ်ယွၤဆိၣ်ဂ့ၤအဝဲသ့ၣ် ကမၤန့ၢ်အကဲပူဒံးပူဒါမၤထီၣ်အီၣ်ထီၣ်, လၢတၢ်ဖိတၢ်လီၢ်ခံန့ၣ် ပကအီၣ်ဘၣ်န့ၣ်အါန့ၢ်အလီၢ်ဒံး, ပလိၣ်ဘၣ်တၢ်မၤစၢၤန့ၣ်မး, OK, အက့န့ၣ် ပတဲထီၣ်မးနီၤ, မ့ၢ်တဲန့ၣ်ထီလီၤ, သုကွၢ်မုၢ်ဂ့ၤဒီး သုမ့ၢ်သးအိၣ်မၤစၢၤပှၤ, ပှၤအီၣ်ဒီးနံၤလီၤ, ဝဲန့ၣ်ပအီၣ်နံၤဂီၤလီၤမးနီၤ.